ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီးကထိဘၢၣ်ထီၣ် 21 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ် အခိၣ်တီအိၣ်ဝဲလွံၢ်ထံၣ်နီၤ. တၢထံၣ်မ့ၢ်ဝဲဒၣ်ဘျၢၣ်ဒိၣ်နီၤ ပယီၤသုးကလၢၤလၢစီၤစုၤယံၤဒီးလ့က့ၢ်ကိး စွဲဒီကိနီၤ 21 တၢၢ်ထုးကွံာ်အသး တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်မ့ၢ်လၢရၤမတံဝ့ၢ်ဂီၤထံးနီၤ တၢ်မၤကၤတၢ်လီၢ်ကိးပူၤနီၤ ဒုၣ်ဒါဟဲပာ်လီၤဝဲဒၣ်အပှၤလၢကဘီယူၤအဂၤ 100 တၢ်ကစီၣ်ပာ်ဖျါနီၤ. သုးက့ဃုနီၤ တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤ သုးကလၢၤ 5 ဃီဃီနီၤ သံဝဲဒၣ်ယဲၢ်ဂၤ ဘၣ်ဒိဝဲဒၣ်သၢဂၤ တၢ်ကစီၣ်ပာ်ဖျါတခါဒီး လွံၢ်ခါတခါန့ၣ်မ့ၢ်ဝဲဒၣ်လၢကီၢ်ပယီၤဒီတဘ့ၣ်နီၤပူၤ တၢ်သ့န့ၢ်ဝဲဝ့ၢ်န့ၣ် အိၣ်ဝဲဒၣ် 85 ဖျၢၣ် တၢ်ကစီၣ်ပာ်ဖျါဝဲနီၤ. တဲဆိလၢ ဒုၣ်ဒါသုးမီၤစိရိၤသုးထုးကွံာ်အသးနီၤ သုးကလၢၤတၢ်လီၢ်သၢတီၤညါနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီးတရံးကီၢ်ဆၣ်နီၤ တီနီၢ်မုၢ်ထီၣ်ရၤမတံဆူဂီၤလ့ၤကျဲမုၢ်ဖးဒိၣ်ကပၤနီၤ ဘျၢၣ်ဒိၣ်ဒီးပယီၤသုးကလၢၤ ဘျၢၣ်ဒိၣ်ပယီၤသုးကလၢၤလၢအိၣ်စီၤစုၤယံၤဒီးလ့က့ၢ်ကိးစွဲဒီကိနီၤ မျိာ်အသုးကလၢၤ 21 တၢၢ်အံၤန့ၣ် အပှၤတဖၣ်ထုးကွံာ်အသးအဂ့ၢ် သ့ၣ်ညါဘၣ်လၢလီၢ်ကဝီၤ KNLA တၢ်မဲာ်ညါအပှၤဘၣ်မူဘၣ်ဒါအိၣ်န့ၣ်လီၤနီၤ. လၢကျဲတၢ်ဘံၣ်တၢ်ဘၢအဂီၢ် ဘျၢၣ်ဒိၣ်သုးကီၣ်ကးအသုးကလၢၤအံၤ အိၣ်ဆီလီၤဝဲအသးလၢတၢ်လူၢ်သၢလူၢ်အဒီခိၣ်ဒီးနီၤ ခီဖျိထံၣ်ဝဲလၢမဟါသုးခိၣ်ဒးဘီ ဟးပာ်ဖျါထီၣ်တၢ်မၤနၢၤဒီးနီၤ ပှၤနီၣ်ဂံၢ်အဖီခိၣ်အဝဲသ့ၣ်ကပျံၤတၢ်အဃိဒီး ဖဲန့ၣ် ဖဲမနၤန့ၣ် စးထီၣ်ထုးကွံာ်အသးအဂ့ၢ် Cobra သုးကျိၤခံ ဝံနိ အသုးခိၣ်ဝ့မ့ၣ်စံးဘၣ်ဝဲ KIC ကညီတၢ်ကစီၣ်ဒ်အံၤန့ၣ်လီၤ. အဝဲစံးဝဲလၢသုးကီၣ်ကး အကၣ်က့နီၤ လၢဟံးတၢ်ဘံၣ်တၢ်ဘၢလၢအသုးကလၢၤ တၢ်လီၢ်သၢလူၢ်နီၤ ပထီၣ်ဆီလီၤသးလၢလံန့ၣ်လီၤ. ပယီၤသုးန့ၣ် ပယီၤသုးသ့ၣ်တဖၣ် အဃ့ၢ်ဖျိးလၢမနၤကၢၤဒီးနီၤ တဂီၤအံၤ တအိၣ်နီတဂၤလၢၤဘၣ်နီၤ. မဟါထံၣ်ဝဲလၢသုးခိၣ်ဒးဘီဟးပာ်ဖျါထီၣ် တၢ်မၤနၢၤအီၣ်ဘှဲခၣ်နီၤ ဒီးပာ်ဖျါထီၣ်ဂံၢ်ဘါ သိလ့ၣ်အါအါဂီၢ်အဃိန့ၣ် ကမ့ၢ်အဝဲသ့ၣ်ပျံၤတၢ်လီၤနီၤ. အဂ့ၢ်စံးဘၣ် စံးဝဲဒၣ်န့ၣ်လီၤနီၤ. ဘျၢၣ်ဒိၣ်ပယီၤသုးကလၢၤအံၤန့ၣ် မ့ၢ်ဝဲသုးတြိၤတၢ်မၤလုၢ်လုၢ်မးနီၤ. ခီၣ်သုးရ့ၣ် ခလရ 8 ပှၤနီၣ်ဂံၢ်ကအိၣ်ဝဲဒၣ် 80 ဘျဲၣ်ဒီး လၢမနၤကၢၤလံၤလံၤန့ၣ် ဆှၢခူသူၣ်ဝဲဒၣ်တၢ်ဖိတၢ်လံၤအဃိ ဖဲပတၢ်လဲၤထီၣ်ရှဲပျီ သုးကလၢၤတၢ်လီၢ်အဆၢကတီၢ် တၢ်မၤန့ၢ်ဝဲတၢ်စုကဝဲၤတအိၣ်နီတမံၤဘၣ်အဂ့ၢ်န့ၣ် ပယီၤသုးသ့ၣ်တဖၣ်အံၤန့ၣ် ကအိၣ်ဖဲဘျၢၣ်ဒိၣ်သဝီပူၤ မ့တမ့ၢ်ကက့ၤပာ်ဖှိၣ်အသးဆူ သ့ၣ်ဘီဘိသုးကလၢၤအဂ့ၢ်န့ၣ် သုးခိၣ်ဝ့မ့ၣ်စံးအါထီၣ်ဝဲဒၣ်န့ၣ်လီၤနီၤ. ဘျၢၣ်ဒိၣ်ပယီၤသုးကလၢၤဝဲအံၤန့ၣ် စးထီၣ်ဖဲအိၣ်ဆီလီၤအသးလၢအပူၤကွံာ် 2022 နံၣ် နိၣ်ဝ့ဘၢၣ်အကတီၢ်ကိးပူၤ အိၣ်စီၤစုၤဝဲဒီးလ့က့ၢ်ကိးစွဲဒီကိ အသုးကီၣ်ကးမျိာ်သုးကလၢၤလၢ KNLA ဒီးသုးပာ်ဖှိၣ်ထီၣ်မၤန့ၢ်တ့ၢ်ဝဲဒၣ်ဖဲ 17 သီနီၤ အနံၤန့ၣ်မးနီၤ ကကၠီၤစုဝဲဒၣ်ဒီးတၢ်လီၢ်ဝဲန့ၣ် 21 တၢၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤသုးကလၢၤ တၢ်လီၢ်သၢတီၤဒီးအံၤန့ၣ် တလိၣ်ဒီးထီၣ်ဒုးလၢၤဘၣ်နီၤ ကစၢ်ဃ့ၢ်ထီၣ်ဝဲနီၤ. ခီဖျိအကၣ်က့န့ၣ် ကဲဝဲဒၣ် ဟံးန့ၢ်ဝဲတၢ်ဘံၣ်တၢ်ဘၢလၢအကျိဖးဒိၣ်အသုးကလၢၤ တၢ်ဘံၣ်တၢ်ဘၢလီၤနီၤ. ပှၤထီၣ်ယါလဲဝဲဒၣ်ကျိဖးဒိၣ် အသုးကလၢၤဖးဒိၣ်ဘျီ န့ၣ်လၢအိၣ်တသ့ဒီးကဘၣ်ဃ့ၢ်လီၤမးနီၤ. အဝဲန့ၣ်မ့ၢ်တၢ်ကစီၣ်တၢ်မၤနၢၤတခါ တၢ်ကစီၣ်ပာ်ဖျါထီၣ်နီၤ. ဒီးကစဲးတဲဘၣ်ဒီးလၢသုးက့ဃုယဲလီၤနီၤ. သုးက့ဃုတၢ်ကစီၣ်ခဲလၢာ်လီၤနီၤ. ဖဲမၠၣ်ဝတံၤဝ့ၢ်ဂီၤထံးန့ၣ် ဖဲကိးသိးယစိၤန့ၣ် လၢအဝဲဒၣ်တၢ်ကူၣ်လဲၤမၤကၤတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲပာ်လီၤဝဲဒၣ် အပှၤဒီးကဘီယူၤန့ၣ် စံၣ်လီၤဝဲလၢအဝဲဒၣ်လ့ၤထံနီၤ လၢအဝဲဒၣ်ကဒၢမုၢ်န့ၣ် အတၢ်အိၣ်ဒၣ်ဂၤလၢကယၤနီၤ ဒီးလ့ၤထံန့ၣ် အတၢ်တသလၣ်မး တလၣ်မးန့ၣ် အတၢ်သံအိၣ်ဝဲတနီၤ တၢ်ကစီၣ်ပာ်ဖျါဝဲနီၤ. ပဝဲဒၣ်ကညီကီၢ်စဲၣ် မၠၣ်ဝတံၤကီၢ်ဆၣ် မၠၣ်ဝတံၤဝ့ၢ်ဂီၤထံးနီၤ ဖဲကိးသိးယစိၤလၢတၢ်ကူၣ်လဲၤမၤကၤတၢ်လီၢ်ဂီၤအကိးပူၤနီၤ တၢ်လီၢ်တတီၤ ဒုၣ်ဒါသုးမီၤစိရိၤအပှၤသုးဖိန့ၣ် ဂၤလၢကယၤဃးန့ၣ် ဟဲစံၣ်လီၤဝဲဒၣ်ဒီး ကဒၢမုၢ်နီၤ. တနီၤနီၤန့ၣ် ကဒၢမုၢ်န့ၣ်ဒီး အတၢ်တလၣ်သးဘၣ်န့ၣ်ခီန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံအိၣ်ဝဲဒၣ်နီၤ သ့ၣ်ညါဘၣ်လၢလီၢ်ကဝီၤတၢ်ကစီၣ်ပာ်ဖျါဝဲန့ၣ်လီၤနီၤ. ဖဲမဟါတနံၤလါအီးကထိဘၢၣ်အသီ 20 နီၤ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ်နီၤ ဒုၣ်ဒါသုးမီၤစိရိၤအပှၤသ့ၣ်တဖၣ်န့ၣ် စံၣ်လီၤဝဲဒၣ်ဖဲဒၣ်သကိးသယ့စိး တၢ်ကူၣ်လၢမၤကၤလီၢ်န့ၣ်ဒီး 5 မံးနံးန့ၣ် စံၣ်လီၤဝဲဒၣ် ခွ့လီၤဝဲဒၣ်မး ခွ့လီၤဝဲလၢ ကဒၢမုၢ်န့ၣ် 5 မံးနံးန့ၣ် ပှၤလွံၢ်ဂၤ 5 မံးနံးပှၤလွံၢ်ဂၤဒၣ် အခါတယၤလၢတၢ်ခွ့လီၤသးန့ၣ် ကအိၣ်ဒီးပှၤဂၤ 100 လၢညါနီၤ. ဘၣ်ဆၣ်နာ်က့ ပှၤလၢအခွ့လီၤဝဲကျါန့ၣ် ကမ့ၢ်ဝဲဒၣ် လ့ၤထံလၢအစံၣ်လီၤန့ၣ် ပှၤကညီဃုဂၤန့ၣ် အဒၣ်ဝဲဒၣ်အကဒၢမုၢ်န့ၣ် တလၢ်သးဘၣ်န့ၣ် ဒီးပှၤဃုဂၤန့ၣ် ပှၤသ့ၣ်ညါဝဲလၢတၢ်သံဝဲလီၤနီၤ. ပှၤလၢတဝီဖိအိၣ်ဖဲန့ၣ် ဆ့ၣ်နီၤကွၢ်ဝဲသ့ၣ်တဖၣ်မးနီၤ. ဆ့ၣ်နီၤကွၢ်ထံၣ်ဝဲလၢအမဲာ်န့ၣ် တဲဝဲဒၣ်လၢပှၤဃုဂၤနာ်က့န့ၣ် တၢ်ကသံအါလၢအဂၤလၢ 10 ဒံးနီၤ. ကန့ၣ်ဒုၣ်ဒါသုးမီၤစိရိၤန့ၣ် အလ့ၤထံသ့ၣ်တဖၣ်န့ၣ် ဘၣ်တဲယၤလဲၣ် အတၢ်ခ့တမံၤဘၣ်နီၤ ဘၣ်တဲန့ၣ် တၢ်ဖိတၢ်လံၤန့ၣ် ဟံးလၢတရူးအိၣ်န့ၣ် ကန့ၣ်လီၤ. ကဘီယူၤန့ၣ် လဲၤဟံးဝဲလၢတရူးအိၣ်တယံာ်ဒံးမးနီၤ. ကဘီယူၤသ့ၣ်တဖၣ်န့ၣ် လ့ၤထံဒီး တၢ်လၢလ့ၤထံန့ၣ် အအိၣ်တအိၣ်မးနီၤ. ကလီၤဝဲန့ၣ် တၢ်ကဲထီၣ်သးဝဲဒၣ်လ့ၤထံတစံၣ်လီၤန့ၣ် တလၢ်တၢ်ဘၣ်ဝဲဒၣ် ပှၤလီၤတဲာ်ပှၤသံန့ၣ် အိၣ်ဒၣ်ခဲလၢာ်လီၤ. တၢ်မၤဝဲဒၣ်အဂၤ 100 ကျါန့ၣ် အတၢ်သံညါအဂၤလၢ 10 ညါ တၢ်ကစီၣ်တနီၤကွဲးအတၢ်သံအိၣ်အဂၤလၢ 10 ညါနီၤ. သံတၢ်ဝဲခဲလၢာ်နီၤ. အဂၤ 100 န့ၣ် မ့ၢ်သ့န့ၣ် အလ့ၤထံန့ၣ် မ့ၢ်ပှ့ၤနီၤဖဲအဝဲဒၣ် လွံၢ်ဘ့ၣ်ယဲၢ်ဘ့ၣ်ဘၣ်ဒီး အဂၤဖးညါန့ၣ် သုတပှ့ၤန့ၣ်ဒီး ခွ့လီၤဝဲသးဒၣ်လၢ သုဘီလိလီၤတဲာ်လၢ မူလိကိးယဲၢ်န့ၣ် ကညီဒိးဝဲကဲနီၤ ဘီလၢပဘၣ်ဒုးအီၤ ဒီးဒုၣ်ဒါသုးမီၤစိရိၤန့ၣ် အနုာ်လီၤဝဲဖဲန့ၣ် တၢ်ပသးန့ၣ်တဲဒၣ် တၢ်ပာ်ဖျါဝဲဃီန့ၣ် ဒုၣ်ဒါသုးမီၤစိရိၤန့ၣ် ကဝဲ က့ၤနုာ်လီၤဝဲဖဲန့ၣ် ခလရ 275 နီၤ. ခလရ 275 တၢ်လီၢ်န့ၣ် က့ၤမၤထီၣ်ဂံၢ်ဘါဖဲန့ၣ် အဝဲကဟံးဝဲတၢ်ဘံၣ်တၢ်ဘၢလၢ မၠၣ်ဝတံၣ်ဝ့ၢ်မးနီၤ. ကန့ၣ်ခဲမၠၣ်ဝတံၣ်ဝ့ၢ်န့ၣ် ဘၣ်ယိၣ်လၢပှၤကထီၣ်သ့ညါန့ၣ်အဃိန့ၣ် အဝဲပာ်လီၤဆိဝဲဒၣ်တၢ်ဘံၣ်တၢ်ဘၢနီၤ. တဘျီအဟဲတချုးလၢအဟဲ အဟဲတ့ၢ်လီၤ အပှၤဟဲလီၤဝဲဒၣ်လ့ၤထံဆၢကတီၢ်ဘၣ်ခါန့ၣ် ဟဲဆိဝဲလၢ jet fighter ခံဘ့ၣ်န့ၣ် ဟဲခးလီၤဝဲဒၣ်လၢ အ့ရှါကျဲမုၢ်ခိၣ်န့ၣ်နီၤ ဒီတကျိၤနီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အဂံၢ်ဘါအိၣ်ဝဲလၢထဲကဘီယူၤတခါလီၤနီၤ. ကဘီယူၤတခါမးန့ၣ် အတၢ်တလၢတပှဲၤဘၣ်န့ၣ် ဘၣ်တဲနီၤ. ကန့ၣ်အသိးန့ၣ် ခဲန့ၣ် မၠၣ်ဝတံၣ်ဝ့ၢ်န့ၣ် ပှၤမ့ၢ်ထီၣ်သ့ခဲန့ၣ် န့ၢ်ခဲလၢာ်န့ၣ် တၢ်ပှၤပဲာ်ထံနီၤဖးဘၣ်နီၤ. ဘၣ်ဆၣ်နာ်က့ ပှၤတထီၣ်သ့ဝဲန့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်မျိုးမျိုးမးနီၤ. တၢ်ဘျးစံၣ်ဘျးစဲဒီး တၢ်ကူၣ်လဲၤမၤကၤဒီးတၢ် ခဲလၢာ်မးနီၤ. တၢ်ဂ့ၢ်အမျိုးမျိုးမး ဘၣ်တဲယဲနီၤ. ကန့ၣ်အဃိန့ၣ် ပတ့ၢ်ဝဲဒၣ်ကီးတရံးန့ၣ် ပှၤဂုၤပှၤလီၢ်ခံက့ၤ ပှၤဂုၤလီၢ်ခံခီဖျိ တၢ်ဘၣ်ဘျးအသးအိၣ်မးနီၤ. ခဲအံၤနာ်က့ မၠၣ်ဝတံၣ်န့ၣ် တၢ်ရှဲလဲမး တၢ်တဲလိာ်သးမ့ၢ်တၢ်လီၤသးလီၤပလိာ်မုၢ်န့ၣ် ပှၤထီၣ်သ့န့ၣ်တဘျီဃီလီၤနီၤ. တဘျီယကစးတဲဘၣ်ဒီးလၢ အံၤတခါနာ်က့န့ၣ် သုးက့ဃုယနီၤ လၢတလၢၤကီၢ်စဲၣ်ဘၣ်နီၤ. ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲတလၢၤကီၢ်စဲၣ် သံဖြူဇရပ်နီၤ. မ့ၢ်ဝဲလၢဒုၣ်ဒါအရၣ်အခီၣ်သုးရ့ၣ်နီၤ အခီၣ်ချ့သုးရ့ၣ် ခမရ 588 အတၢ်လီၢ်တတီၤန့ၣ် ရၣ်လၢနုာ်ခးန့ၣ် ဒုၣ်ဒါသုးမီၤစိရိၤန့ၣ် သံဒၣ်ပှၤယဲၢ်ဂၤ ပၣ်ဃုာ်ဒီးသုးခိၣ် ဘိယံလၢဝင်းထွန်း ဒီးဘၣ်ဒိဒုဝဲသၢဂၤ တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ်ဖဲယ့ကီၢ်ဆၣ်နီၤ ဖဲသ့ၣ်စယၣ်ကါကျဲနီၤ သ့ၣ်စယၣ်ကါ ယ့ကီၢ်ဆၣ်လၢတပၤန့ၣ် ခိၣ်ဒိကျိမုၢ်ထီၣ်လၢပၤလၢ တဘၣ်ဃးလၢသ့ၣ်စယၣ်လၢဝဲဒၣ်ဟံးတီအူထံကျိဘၣ်နီၤ, ဝဲဒၣ်စ့ၣ်တီထံကျိဘၣ်နီၤ. ဖဲစံးပၠးသဝီဂီၤထံး ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်တတီၤန့ၣ် မ့ၢ်လၢ ခီၣ်ချ့သုးရ့ၣ် ခမရ 588 နီၤ, အသုးကလၢၤကိးပူၤန့ၣ် ဖဲအပူၤလၢအီးကထိဘၢၣ် 17 သီအနံၤန့ၣ် တၢ်လဲၤနုာ်ခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ပှၤယဲၢ်ဂၤ ပၣ်ဃုာ်ဝဲဒၣ်သုးခိၣ်တဂၤမံၤလၢ လၢဝင်းထွန်း နီၤ, ဒီးဘၣ်ဒိဒံးဝဲသၢဂၤန့ၣ် မ့ၢ်လၢလီၢ်ကဝီၤ သုးလီၢ်ကဝီၤလၢကလံၤထံးတဘၣ်မးနီၤ, PDF သုးလီၢ်ကဝီၤ ထုးထီၣ်ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤန့ၣ် သံဝဲဒၣ်သုးခိၣ်လၢ လၢဝင်းထွန်း နီၤ, ဒီးပှၤသုးဖိခဲလၢာ်ယဲၢ်ဂၤနီၤ, ဘၣ်ဒိဒံးဝဲသၢဂၤ, ဒီးတၢ်သ့န့ၢ်ဝဲတၢ်စုကဝဲၤန့ၣ် မ့ၢ်ဝဲဒၣ် NA1 တခိၣ်နီၤ, ဒီး NA2 န့ၣ်တခိၣ်, ဝဲဒၣ်ပၢဆှၢကရူၢ်တပၤနာ်က့န့ၣ် လုၢ်ထီၣ်သးသမူထံကီၢ်ပှၤလၢအိၣ်ဝဲခံဂၤဒီး ဘၣ်ဒိဒံးဝဲတဂၤအိၣ်စ့ၢ်ကီးလီၤနီၤ. တၢ်န့ၣ်အတၢ်လဲၤတၢ်န့ၣ် ဘၣ်တိသဂၢၢ်လိာ်သးနီၤ. ဖဲလါအီးကထိဘၢၣ် 17 သီနံၤန့ၣ် အဝဲ ဒုၣ်ဒါသုးမီၤစိရိၤန့ၣ် ဟဲလီၤဝဲလၢ အဟဲတဲာ်က့ၤမးနီၤ, ဘၣ်တိသဂၢၢ်လိာ်သးဒီး ပဝဲဒၣ်တၢ်ပၢဆှၢကရူၢ်ဖဲန့ၣ် တၢ်ဒုးကဲထီၣ်ဝဲဒၣ်ဒီး ခံခီခံပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ခံပၤလၢၤမးနီၤ. ဒုၣ်ဒါသုးမီၤစိရိၤသံကီယဲၢ်ဂၤ ပၣ်ဃုာ်သုးခိၣ်ဒီး ပဝဲဒၣ်လၢတၢ်ပၢဆှၢကရူၢ်ပၤ လုၢ်ထီၣ်သးသမူထံကီၢ်ပှၤလၢအိၣ်ဝဲခံဂၤနီၤ, ဘၣ်ဒိဒံးဝဲတဂၤနီၤ. တၢ်လဲၤနုာ်လီၤခးတၢ်ဖဲန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖျါဝဲမံၤန့ၣ် ဘၣ်ဃးလၢတီနီၢ်နီၤ, တၢ်ဘံၣ်တၢ်ဘၢအသုးဒ့နီၤ, တီနီၢ်အသုးဒ့သၢ, ယ့ပျီကၠါသုးကရၢနီၤ, YGF အသုးဒ့နီၤ, ဒီး ဒုးယၤရဲၣ်ကျဲၤ 33 လၢ ဒုးယၤရဲၣ်ကျဲၤ 33 လၢအဝဲဒၣ် ကလံၤထံးတကပၤနီၤ, ဒီး တလၢတၢ်ပၢဆှၢသုးမုၢ်ဒိၣ်မ့ၢ်ဝဲလၢ MSRF နီၤ, ဒီးပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် သုးရ့ၣ် 27 အပှၤသ့ၣ်တဖၣ်နီၤ, ဒီးတလၢကီၢ်သီအဖးကံၣ်နီၤ, အသုးမ့ၢ်လၢ NMSP AD နီၤ, ဒီးပၣ်ဃုာ်ဒီးကၠိဖိနီၤ, ပယီၤကၠိဖိလၢ Democratic တၢ်အူလၢ ABSDF ဒီး YPDF နီၤ, ယ့ PDF ကမျၢၢ်တၢ်သုးမုၢ်သ့ၣ်တဖၣ်ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. သုးန့ၣ်အဖုအမံၤတရၤမးနီၤ, အဝဲသ့ၣ်န့ၣ် တဖုလၢတဖုန့ၣ် အိၣ်လၢကစၢ်မံၤလီၤနီၤ, တမၤဃုာ်တဖုဃီဘၣ်. ကန့ၣ်အဃိန့ၣ် အိၣ်ဝဲအါန့ၣ် ပၣ်ဃုာ်ဒီးပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးရ့ၣ် 27 နီၤ တီခိၣ်ရိၣ်မဲဝဲဒၣ်နီၤ, မ့ၢ်ဝဲဒၣ်လၢ ပဝဲဒၣ်တၢ်ပၢဆှၢကရူၢ်ရၤအလီၢ်ကဝီၤမးနီၤ, ပဝဲဒၣ် KNLA အလီၢ်ကဝီၤလၢမၤတဲနီၤ, ပၣ်ဃုာ်ဝဲဒၣ်ဒီး တလၢၤမးနီၤ, တလၢၤသုးမုၢ်ဒိၣ် တလၢၤသုးမုၢ်ဒိၣ်ပၣ်ခံဖုနီၤ, MSRF NSP AD နီၤ, ပာ်ဖှိၣ်မၤသကိးဝဲဒၣ်န့ၣ် မ့ၢ်ဝဲတၢ်မၤနၢၤတခါလီၤနီၤ. ဒီးယကစးတဲဘၣ်ဘၣ်ဒီးလၢ ဘၣ်ဃးလၢ ဒုၣ်ဒါသုးမီၤစိရိၤအဝ့ၢ် ကီၢ်ပယီၤဒီဘ့ၣ်မးနီၤ, အဝ့ၢ်န့ၣ် ပခါန့ၣ် ပှၤသ့န့ၢ်ဝဲအိၣ်ဝဲဒၣ် 85 ဖျၢၣ် တၢ်ကစီၣ်ပာ်ဖျါဝဲနီၤ. ပဝဲဒၣ်တၢ်ပၢဆှၢကရူၢ်ရၤသ့ၣ်တဖၣ်န့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအခိအဝ့ၢ်ခဲလၢာ်အိၣ်ဝဲဒၣ် 85 ဖျၢၣ်လံနီၤ. မ့မ့ၢ်လၢကခ့ၣ် KIA တကပၤန့ၣ် သ့န့ၢ်ဝဲဒၣ်ဝ့ၢ်ဖဲမဟါ ဖဲလၢခံကတၢၢ်နီၤ, ဖဲကီၢ်ပယီၤဒီးတရူးကီၢ်ဆၢဒီးပၢ်ဝးဝ့ၢ်နီၤ, ပၢ်ဝးဝ့ၢ်တဖျၢၣ်န့ၣ် သ့န့ၢ်ဝဲဖဲလါအီးကထိဘၢၣ် 16 သီနီၤ, သ့န့ၢ်ဝဲဒၣ်ခဲလၢာ်လံနီၤ. ပဝဲဒၣ်တၢ်ပၢဆှၢကရူၢ်ကရၢသ့န့ၢ်ဝဲဒုၣ်ဒါသုးမီၤစိရိၤအဝ့ၢ်န့ၣ် ခဲလၢာ်န့ၣ် အိၣ်ဝဲဒၣ် 85 ဖျၢၣ်နီၤ. ဒီးဖဲလဲၣ်သ့န့ၢ်ဝဲဖဲကီၢ်ပယီၤဒီးတရူးကီၢ်ဆၢဖဲန့ၣ် ပၢ်ဝးဝ့ၢ်ခးဆၢကတီၢ်ခါန့ၣ် တရူးနာ်က့န့ၣ် ခီဖျိဆီၣ်သနံးဝဲဒၣ် ပဝဲဒၣ်တၢ်ပၢဆှၢကရူၢ်ကရၢ ပတၢ်ပၢဆှၢဖိလၢ ကလုာ်ဒူၣ်လၢ KIA သုးမုၢ်ဒိၣ်သ့ၣ်တဖၣ်မးနီၤ, ဆီၣ်သနံးဝဲလၢတကဘၣ်အိၣ်ပတုာ်ဝဲတၢ်ဒုးပာ်စၢ်သနာ်က့န့ၣ် ကခ့ၣ်ခီန့ၣ် ထီၣ်သ့န့ၢ်ဝဲလၢန့ၣ်လီၤ. ထီၣ်သ့န့ၢ်ဝဲဒၣ်ဆံးဖှ့နီၤ, ဆီၣ်လီၤ ဒီးပၢ်ဝး တၢ်လီၢ်သၢတီၤန့ၣ် သ့န့ၢ်ဝဲဒၣ် BGF သုးကလၢၤလၢကီၢ်ဆၢသုး BGF သုးကလၢၤနီၤ, ကီၢ်ဆၢသုးလၢနပၤလၢကခ့ၣ်ကီၢ်တပၤနီၤ, အတၢ်လီၢ်တၢ်ကျဲန့ၣ် ထီၣ်သ့န့ၢ်ဝဲခဲလၢာ်န့ၣ်လီၤနီၤ. တၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤဖဲကခ့ၣ်ကီၢ်စဲၣ်လီၢ်ကဝီၤသ့ၣ်တဖၣ်န့ၣ် ကခ့ၣ်သုးမုၢ်ဒိၣ်သ့ၣ်တဖၣ် ခါအံၤန့ၣ် သ့န့ၢ်ဝဲဒၣ် ပၢပြးန့ၢ်ဝဲဒၣ်ဝ့ၢ်ခဲလၢာ်န့ၣ် အိၣ်ဝဲဒၣ် 12 ဖျၢၣ်လံနီၤ, ပာ်ဖျါဝဲဒၣ်န့ၣ်လီၤနီၤ. ဒီးလၢကခ့ၣ်ကီၢ်စဲၣ်လၢထံခံတကပၤမးနီၤ, သ့န့ၢ်ဝဲဝ့ၢ်န့ၣ် ပၣ်ဃုာ်ဝဲဒၣ်ဒီးမၢ်ဘ့နီၤ, ဒီးဝ့ၢ်လၢအဝဲဒၣ် သ့န့ၢ်ဝဲလၢတတုၤထီၣ်ရၤလီၤ ပာ်ဖျါဝဲလၢတၢ်ကစီၣ်ပှဲၤကျိၤသန့ဒံးဘၣ်န့ၣ် အိၣ်ဒံးဒီဒူၣ်ဒီးတဲဝဲဒၣ်, တကးဒံးဘၣ်နီၤ လၢရခၢၣ်ကီၢ်စဲၣ်ပၤန့ၣ် မီတီနီၤ, ဒီးအါ, ဒီးကွၢ် တၢ်လီၢ်သ့ၣ်တဖၣ်န့ၣ်ဒီး ထံကၠဲၣ်အ့ အအံၤန့ၣ် သ့န့ၢ်ဝဲလၢဝဲဒၣ်ဟုမီတီဝ့ၢ်နီၤ ဒီးအါဝ့ၢ်ဒီးကွၢ်နီၤ, တၢ်လီၢ်သၢတီၤဝံၤလီၤ မ့ၢ်လၢဝဲဒၣ် PDF ကမျၢၢ်တၢ်ဒီသဒၢသုးမုၢ်ဒိၣ်တပၤန့ၣ်နီၤ, သ့န့ၢ်ဝဲဒၣ် ပဝဲဒၣ် KNU နီၤ ကညီဒီကလုာ်စၢဖှိၣ်ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် ခဲအံၤန့ၣ် သ့န့ၢ်မး တၢ်ထီၣ်ရှဲလဲမၤပျီဝဲဒၣ်ဖၣ်ပူၣ်လီၢ်ကဝီၤနီၤ ဖဲဘံၣ်အီၤစခါတၢ်အိၣ်တ့ၢ်ဝဲသ့ၣ်တဖၣ်န့ၣ် ထီၣ်ရှဲလဲမၤပျီဒုးဝဲဒၣ်ဘၣ်အဖၢမုၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖၣ်ပူၣ်ဝ့ၢ်ဒံးပှၤသ့န့ၢ်လံမးနီၤ အိၣ်ဒၣ်လၢ အဘံၣ်အီၤစခါဒီးခီပူၤသုးကလၢၤတၢ်လီၢ်ခံတီၤလီၤနီၤ. ဒီးဝဲဒၣ်သုးက့ယဲၢ်လီၢ်ကဝီၤပူၤန့ၣ် အပာ်ဖျါပူၤတ့ၢ်ကွံာ်န့ၣ် သုးကလၢၤန့ၣ် အိၣ်ထီၣ်က့ၤလၢဖျၢၣ် 10 လဲၣ်နီၤ. အပူၤတ့ၢ်န့ၣ် ပှၤ 70 ဘျဲၣ်န့ၣ်ဒီး ဟးထီၣ်ကွံာ် 60 ဘျဲၣ်လံမးနီၤ အိၣ်ထီၣ်က့ၤဝဲဒၣ်ဖျၢၣ် 10, ဖျၢၣ် 10 န့ၣ်မးန့ၣ် ပကဝီၤထံဃၣ်န့ၣ်နီၤ ဘံၣ်ဟါနီၤ. ဒီးခီပူၤနာ်က့န့ၣ် ပှၤအိၣ်ကးတ့ၢ်အပူၤ ကဝီၤထံဃၣ်ခဲလၢာ်လီၤနီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤ တၢ်မၤနၢၤလၢအဒိၣ်အမုၢ်လီၤနီၤ. ဝ့ၢ် 85 ဘျဲၣ် ကီၢ်ပယီၤဒီဘ့ၣ်န့ၣ် ဝ့ၢ်န့ၣ်အိၣ်ဝဲဒၣ် ဘၣ်ထီၣ် 500 ဘျဲၣ်န့ၣ် ဒ်သိးပာ်ဖျါအသိးန့ၣ် 500 ဘျဲၣ်နာ်က့ခဲအံၤန့ၣ် သ့န့ၢ် 85 ဒီးမ့ၢ်အတဲန့ၣ် ကွၢ်လၢမျးကယၤ 10 ဒံးတတုၤဒံးဘၣ်နီၤ. နာ်က့ဝ့ၢ်လၢအမံၤဒိၣ်မံၤဒိၣ် တၢ်လီၢ်ကျဲလၢအမံၤဒိၣ်နာ်က့ ပှၤသ့န့ၢ်ဝဲဒီဒူၣ်တထၢလံနီၤ. ဒီးတၢ်ကစီၣ်န့ၣ် ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီမၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.